ဖုယီၢ်ဃုအီၣ်မ့ၤ ဖဲန့ၣ်လီၤ, တအိၣ်လၢအံၤ, နီတအိၣ်လၢအံၤ, ဖုယီၢ် နဟဲဃုအီၣ်မ့ၤလၢအံၤ, အီၣ်ဝဲလီၤ, ဖုယီၢ်ဃု, နတလၢန့ၣ်ဘၣ်အံၤ ကဲလဲၤဘုးမ့ၤလံ, ဖဲလဲၣ်ခွါ ဖဲလဲၣ်ခွါတဲ, ခွါဆိကဲး, ဆိကဲးဘၣ်ခွါနီၢ်တကး, နီၢ်တဘ့ၣ် နီၢ်တဘ့ၣ်ကလီၤ, နီၢ်တကး, ကးခွါ, နီၢ်တဘ့ၣ်လံ, နီၢ်တအ့စၣ်ဒၣ်ဂဲၤကလံၢ်, အ့စၣ်ဒၣ်လဲၤကလံၢ်လံဧါ အီၣ်ဝံၤလီၤ အဝဲမၤကး, မ့ၢ်ဝဲနီၢ်တဘ့ၣ်ဒ်ဝံၤတၢ်, တဟါညါပက, သးဝံၣ်တၢ်သံယၤဆူဟီၣ်ခိၣ်လာ်ဒ်, ယၤဒီးဖုယီၢ်က့ၤယၤလီၤ ပက, ပုၢ်ဒၣ်အဝဲ, မၤတက့ၢ်, က့ၤ က့ၤ က့ၤ, လၢန့ၣ်, ဘျၢလီၤန့ၣ်ခွါ, ကၠီဒိၣ် အဃံလၢလၢလီၤမး, မၤတဂ့ၤကန့ၣ် ပၢ်ယ့, ပၢ်ယ့မၤယါန့ၣ် အစုန့ၣ် ဟဲလဲၣ်သိ ဟဲလဲၣ်သိ, ဟဲမး, မ့ၢ်ရှါမးလဲၣ်, မ့ၢ်ရှါန့ၣ်လဲၣ်, ကီန့ၣ်လီၤ, ကီန့ၣ်ဝဲ တငဲၤယ့, အီၣ်မ့ၢ်ဧါ, အပျိမးလၢ, အပျိမးဝဲအီၤသူ, ကနီၣ်မ့ၢ်မးလဲၣ်, ဟဲ, ကပြောလဲၣ်, န့ၣ်မ့ၢ်လၢ်လဲၣ်ဝဲ, လၢ်လဲၣ်မး, မ့ၢ်မးဝဲဧါ, မၤန့ၣ်, အမွဲ, မၤဖဲဒီး, အီၣ်တလၢဘၣ်ဒီး, ခံတလၢ အဝဲမး, okay, okay ကဒါလီၤ, ဟဲ, ကီၤလၤသံလံ, ကီၤလၤသံလံ, ခွါ, ကီၤလၤသံလံခွါ, ကယ့ဒိဖ့, ကယ့ဒိဖ့, ကီၤလၤတဂၤလီၤမၢ်ဖးယံာ်လံ ဟဲက့ၤဖီၣ်တၢ်တနံၤညါ, ကီၤလၤသံလံ ဟဲက့ၤဒံးမးနီၤ, ပၢ်က့, ပၢ်က့, အဟဲက့ၤတဟါညါလီၤ, ကီဒိဝဲ, အီၣ်တလၢာ်ဘၣ်ဒီးနမၤ, တုၤလၢဘၣ်အီၣ် မၤဒ်ယၤနၤ ကသူထံဖျိးဘၣ်ပှၤနၤ, ပှၤရၤလၢတမၤဆူၣ်အီၤဘၣ်န့ၣ်, ဝဲပတဲလီၤမၤ, အီၣ်မ့ၤခါမၤဆူၣ်ဝံသးစူၤကသူထံဖျိးဘၣ်, အီၣ်မ့ၤဘၣ်, ယလဲၤအိၣ်ကၠိနၤဖဲဘၣ်တၢ်နီတမံၤဘၣ်, ယအီၣ်လုၢ်ထံမုၢ်ဟါဒီး, ယၤတကလဲၤဆှၢဆှၢဘၣ် တၢ်လဲၤဆှၢမုၢ်ဘၣ်တနံၤညါ, ယၤယဘၣ်ဆှၢ နမံၤပှၢ်သံဒံးဧါ, okay, okay, နမံၤပှၢ်, အတသါလၢၤဘၣ်, တသါလၢၤဘၣ်, နမ့ၢ်တသါမးယၤ, အီၣ်မ့ၤခွါဒိၣ်အံၤ, မၤန့ၣ်, မၤတဂ့ၤနၤ, တၢ်ပျီမူနီၤ အကယီကယီပၢ်, တပီၢ်မဲာ်တချုးလၢာ်သုတၢ်တမ့ၢ်လၢၤဘၣ်အံၤ, လီၤလၢနီၤ, လီၤလံအီလီၤ, တလိၣ်သုဘၣ်, ကဲလံ ကဲလံ ကဲလံ, ဟဲကီးယံာ်တလၢ ကဘၣ်ကရံၣ်နၤ, ဘၣ်တခါအံၤ, တလၢဟဲကစဲးလၢယၤ, နမ့ၢ်ဟဲန့ၣ်သၢပျးလၢ တလၢနမ့ၢ်ဟဲအလံာ်ကျၢ အလံာ်ကျၢလၢ ကွံာ်ဘျူးဘျူးဝဲလၢဆံးဒိၣ်ဒိၣ်, အိၣ်နီၤဝဲဒီးနီၤ ဘၣ်ဘၣ်ဘၣ်သ့ၣ်ညါမး, အလံာ်ကျၢမနံၤကီရီ, တဲနီၣ်တဂ့ၤ တဲနီၣ်တဂ့ၤ နတဲနီၣ်အဝဲကျၢၤလီၤဘၣ်. တၢ်ဘျုးတၢ်ယါဒိၣ်ပှၢ်ဧၢ မၤတဂ့ၤနီၤ, အစ့ၢ်ကီး ဘၣ်ကံအစ့ၢ်ကီး, အိၣ်ဆိလၢ်ကီ အိၣ်ဆိလၢ်ဆါ, နွဲၣ်သးပၢ်နွဲၣ်အါအိၣ်, ပၢ်ကံအီၣ်ဝံၣ်မးအံၤ ပၢ်ကံ, ပာ်လီၤလၢယကၠီဒါသ့ၣ်ခီအီၣ်ဝဲ, မၤဂ့ၤမၤဂ့ၤ ပလူၤကွၢ် မ့ၢ်ချၢဘၣ်နီတမံၤဘၣ်, ယမၢနနီတမံၤဘၣ်, လဲၤတၢ်သွၣ်ခိၣ်, လဲၤနီတမံၤ, နချၢလၢယၤနီၤ, ဟဲလၢယမၢယနီၤန့ၣ်တၢ်နီၤ, အန့ၣ်, ယတၢ်ကွံအိၣ်တက့ၢ်, အဝဲနၣ်ရံၣ် 10 မး အဝဲတၢ်ဘၣ်နုာ်လံ, တၢ်ဘၣ်မူတၢ်ဝံၤမး, နၣ်ရံၣ် 10 တခီ, မ့ၢ်မ့ၢ်မ့ၢ်, ယဟဲပာ်န့ၢ်နၤဖဲတၢ်ကျိခိၣ်, ခိၣ်န့ၣ်, နတလဲၤဆ့ၣ်နီၤလၢန့ၣ်ပာ်ယၤ, ဒုးယၤဆ့ၣ်နီၤ, မနုၤကျီ, မနုၤကျီ, ဝဲဒၣ်ခါ, အီၣ်မ့ၢ်ဧါ, ဒိၣ်ဝါ, ဒိၣ်ကူကွၢ်, မၤန့ၣ်, အဝဲဘိၣ်ဒၣ်တိၢ်ဒ်လဲၣ်, ကူၣ်ဒီးမ့ၢ်နီၤ, လၢထီၣ်သိဝဲ, ဘၣ်ဝဲယၤလီၤ, အန့ၣ်တမါလီၤ, ဟဲမါ, ဟဲ, ဒ်ဒၣ်, နဖိဒိၣ်မုၣ်န့ၣ် ကွၢ်သိၣ်လီၤ, ကွၢ်ဂ့ၤလီၤ, အထံၣ်ယၤပီန့ၣ်, အထံၣ်ယၤ, တၢ်အံၤန့ၣ်ယၤတကွၢ်လီၤ, တၢ်မ့ၢ်တၢ်တီလီၤယၤ, ကိၣ်တခိတအီၣ်ဘၣ်, ဒီးမ့ၢ်, အိၣ်ဒံးတလိၣ် အီၣ်လၢသနာ်, ဒ်ဒီးနၤလၢတ့သနာ်လီၤ, မၤသ့ ကွၢ်ဂ့ၤ, ကွၢ်ဂ့ၤ, တၢ်တဲန့ၣ်, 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 လဲၤကွံာ်ယၤဒီး ကၠီဘၣ်လဲၤကၠီ, ယဲသ့ၣ်ညါလီၤဧါ, ဝဲဒိၣ်ဘၣ်, ယသ့ၣ်ညါလီၤ, ဝဲသ့ၣ်အိၣ်ဖဲလဲၣ်, ဘၣ်စးဆိလၢညါ, နကဲအဖိဘၣ် နကဲအပၢ်လီၤ. အီၣ်မ့ၤန့ၣ် ပှၤကွၢ်လၢမ့ၤခွးန့ၣ် ကွၢ်လၢ ပၢ်ဖဲတၢ်နၢ်တ့န့ၣ် တုၤလၢခဲကကွၢ်လီၤ. မ့ၢ်မၤလၢခိၣ်ဘ့ၣ်အဘ့ၣ်န့ၣ် နကစၢ်ဘျၢ ပှၤဘျၢန့ၣ်ယါလီၤ. အစ့ၢ်ကီးန့ၣ် ကနၣ် ဝံၣ်ပယီၤအီၣ်စ့ၢ်ကီးကွၢ် ဝံၣ်မးယဲ, အိၣ်ဆံမ့ၢ်ကကပျိ, ဝံၣ်လီၤတဲာ်တၢ်, သရၣ်ဟဲဘျုးတၢ်မး, လဲၤလံဧါ, ကိၣ်ညါဝဲ, အဝဲမ့ၢ်အိၣ်ဖဲန့ၣ် အသ့တၢ်န့ၣ်, ယဲဒုး ယတမၤ မနၤက့ၤကၠိ က့ၤတလၢမးနဟဲကဒါနီၤ, အအံၤ မ့ၢ်ဝဲက့ၤလၢာ်ဒံး တလၢာ်ဒံး ကီၤလၤဧၢ တကသံယၤတထံၣ်ဘၣ်. ကီၤလၤမ့ၢ်သံန့ၣ် ခံပူၤသးမး. လၢန့ၣ်အီၣ်ထီၣ်ညါဝံၤဘၣ်လီၤ. အကွဲး အကွဲး အမ့ၢ် အမ့ၢ် ဘၣ်ယနမါဖိသၣ်ဟဲလံလၢန့ၣ်, ဝဲမါဖိသၣ်, မါဖိသၣ်ဝဲတမှံၤ, ဝဲမါဖိသၣ်, ထီၣ်သိ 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 ထီၣ်သိဝံၤမး, ယီၢ်ဟဲအီၣ်မ့ၤ, ပယီၢ်ဟဲအီၣ်မ့ၤ, တဟါညါ ပယီၢ်ဘၣ်ပြူဒီးယၤလၢတၢ်မဲာ်ညါ, ပသးဝံၣ်တၢ်ဒ်န့ၣ် ပသးဝံၣ်ကျီၤထီၣ်ကျီၤလီၤနီၢ်တုၤလၢဖးဖီမုၢ်ဒီးသးဝံၣ်ဘျဲနီၤ, ပှၤလီၤကဘု, ပဘၣ်ယီၤဝံၤလံဧါ, ဝံၤလံ ပှၤမၤနၤလီၤ, ပှၤကသးဝံၣ်ဒၣ်, နတဂၤကသးဝံၣ်ဒၣ်, တမ့ၢ်လၢသးဝံၣ်ဘိနဒ့က့ၤတၢ်ကဘၣ်လဲၣ်, ဘၣ်ဝဲသၢ, တကဒ့နၤ, ပျိပျိ ပျိပျိမ့ၢ်ယဲ, အကဲလီၤမကန့ၣ်, သွဲလါန့ၣ်မ့ၢ်, အန့ၣ်လၢတၢ်သိတလိၣ်ဘျ့ဃးဃ့ဝဲဒီး, ဟ့ၣ်ဒီးအလံၤတၢ်သိလၢအလံၤနံၤ, အစိၤဒီးလီၤနီၤ ဒိတၢ်ဂ့ၤ, နမိၢ်န့ၣ်မိၢ်စလ့ၣ်လီၤ, ဒီးထီၣ်သဘၣ်ဝံၤ, စနမၤလံၤဖိလၢ, လံၤ လံၤဘၣ်, ယဖိအဖိ, ယနီၣ်တၢ်လၢယဒ့ဖိ, အဝဲဖျိအိၣ်လံာ်စီဆှံကၠိကၤ မ့ၢ်ဖျိထီၣ်လံ လဲၤသးဝံၣ်တၢ်အိၣ်ဘျီ မၢယဒ့န့ၣ်, ယဘၣ်လူၤဝဲလၢအကလုၢ်လီၤ, ယဖီၣ်န့ၢ်အတၢ်ဒ့ကနၤ ယဖီၣ်န့ၢ်အဝဲ, အဝဲလူၤတၢ်ဒ့တဘၣ် ယက့ၤတုၤရိရိ ယဘၣ်လူၤ, သးဝံၣ်အကတၢၢ်ကျါနၤ အလိၤထီၣ်ကဒါမး, မ့ၢ်သးဝံၣ်ဒီး keyboard ဒီးနလူၤတဘၣ်ဘၣ်, မ့ၢ်လ့ဂီၤဘျီ, မ့ၢ်တၢ်ဘျီနဖျိထီၣ်လံဧါ, နဖျိလံာ်စီဆှံကၠိဝဲဒၣ်န့ၣ်, ဖျိလံဧါ နထီၣ်ဟးတၢ်လီၤ, ဖိသၣ်ခွါရ့လီၤနၤဖဲန့ၣ်, နတိၢ်လိာ်သးဒီးနသိၣ်ဖဲန့ၣ်, ဖဲနသုတဲလိာ်သးလၢ ဟးဃုစပီဆၢ ကအိၣ်လံာ်စီဆှံကၠိ, ဖဲန့ၣ်ယဟးဃုန့ၢ်အီၤ ယတဲဘၣ်, ပယီၤ, ပယီၤမုၢ်ကမၤဘူၣ်လီၤတံၢ်ယဲၢ်ပီၢ်အီၣ်ကးကးလီၤနီၤ, အီၣ်ကးဘၣ် အီၣ်မ့ၤမးတလၢာ်ဘၣ်, အီၣ်ထီသိ, ခဲအီၤကအီၣ်ဝဲဒၣ်, ခဲအီၤန့ၣ် ပှၤဖဲးလၢသိကယါမး, အဝဲသရၣ်အဲၣ်ဖိအမံၤပှၢ်, အပှဲၤကးလံ, လၢပှဲၤနၣ်ရံၣ်လဲၣ်မးနီၤ, 9 နၣ်ရံၣ်, 9 နၣ်ရံၣ်ပချုးဝဲလၢတၢ်ရဲၣ်, 8 နၣ်ရံၣ်န့ၣ် မ့ၢ်လဲၤတုၤလၢအတုၤန့ၣ် 9 နၣ်ရံၣ်, ပပာ်လီၤ 8 နၣ်ရံၣ်, 8 နၣ်ရံၣ်န့ၣ် ပစးထီၣ်တၢ်ဘူၣ်တၢ်ဘါဖဲဘျီ နၣ်ရံၣ် 10 ပလဲၤလီၤ, နၣ်ရံၣ် 10 ပလဲၤဘျီဒုဒီး ပဟဲက့ၤဆိဆိဘၣ်ဆှၢဖိသၣ်ကၠိဒီး မ့ၢ်ပာ်လီၤမ့ၢ်တဆိဘၣ် ပဆှၢဖိသၣ်ကၠိတချုး မ့ၢ်ပာ်လီၤမ့ၢ်တချုးလီၤ, ခဲဘၣ်ဆှၢဖိသၣ်ကၠိကါလီၤ, မုၢ်ဃုနံၤ, လူၤထီၣ်, ခဲကန့ၣ် အိၣ်ဖိသၣ်အစံးတဒူၣ်, ဆိၣ်ဂ့ၤပျၢ်ယၤပျၢ်လီၤ, အမ့ၢ်, ယီၢ်မၤဆိၣ်ဂ့ၤပျၢ်တဘၣ်ဒီး ဆိၣ်ဂ့ၤပျၢ်တဘၣ်, နမၤယီၢ်လၢဖုယီၢ်နးဝဲဒၣ်, ပှၤန့ၣ်ဆိၣ်ဂ့ၤပျၢ်တဘၣ်ဒီး ဖုယီၢ်ဆိၣ်ဂ့ၤပျၢ်ဘၣ် ဝံၤလံဧါန့ၣ်ဘၣ်ယဲ, အီၣ်မ့ၤတလၢာ်ဘၣ်နၤအံၤ, ဖိသၣ်အီၣ်မ့ၤတလၢာ်ဘၣ် အမိၢ်တီၢ်အပၢ်တီၢ်မုၢ်နီၢ်ဆံးဃါ, နကလဲၤဖဲလဲၣ်န့ၣ် မၤတဂ့ၤကီးလၢ, မၤတဂ့ၤ မၤတဂ့ၤကီးလၢ မၤတဂ့ၤပှၤအံၤ, ဖိသၣ်ယါအံၤ ဘၣ်တီၢ်ဧါ, အီၣ်မ့ၤတလၢာ်ဘၣ် တကတီၢ်ဒံး, အီၣ်မ့ၤတလၢာ်ဘၣ်တီၢ်လီၤ ဖိသၣ်အံၤ လဲၤလဲၤလဲၤန့ၣ် အဝဲပၢ်ယံၤန့ၣ် တၢ်တဖျၢၣ်န့ၣ်ပူၤန့ၣ်လူလီၤ, အဝဲလူလီၤလၢတၢ်ကျီတၢ်, ဖဲန့ၣ် ယဟဲဟံးထီၣ်ဆၣ်ခဲကဲ, ထီၣ်ဆၣ်ကုၢ်, မ့ၢ်တၢ်ဟံး ပာ်လီၤဖဲန့ၣ် ဖးဖီမုၢ်ကဲ ပဟဲတ့လီၤ, ဝံၤန့ၣ် အိးထီၣ်ထံဆူၣ်လၢဘၣ်, လၢပာ်ကွဲ နၤအံၤ, ဖီတၢ်ယီၤလီၤ ယၤအံၤ ဖီတၢ်ယီၤလီၤ, ဘၣ်အၢဆ့ကၤထီစုဝဲ, ပှၤရၤနၤန့ၣ် တၢ်မ့ၢ်ပစံးဘၣ်အၢဒီး, နတထုးထီၣ်ဆ့ကၤထီစုနီတကဲ က့ၤလဲၤလဲၤဟးက့ၤဃ့ပ့ၤဝဲ, ပှၤရၤနၤန့ၣ်, ခးရ့ခးရ့ပရၤလီၤဃံဆါမးဝဲ, ဘၣ်ဂဲၤဂ့ၢ်ပျး, ဟ့ၣ် မၤလ့ကွ့လ့, မၤလီၤကျီလီၤ, ကွ့လ့ကွ့ကွ့ကွီၤ, မၤတက့ၢ်, အမ့ၢ်ကလံ, ကဲ ယကဘၣ်လဲၤလၢတၢ်မဲာ်ညါလီၤ ပၢ်ယံၤ ယဲဝၤစဲးယၤဖိလံ, ဝၤစဲးယၤဖိလံ လၢပၢ်ယံၤဒိးန့ၢ်နၤ, ဝၤစဲး, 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 ထိ ထိ ထိ, ထိ, ထိ ထိ, ထိမ့ၢ်ကၠီ, ထိဝဲတစု, ဝၤဒံခါ, အယၤအဖိသဒါပၢ်ယံၤ, ဖံလၢအလဲၤပူၤကွံာ်ဟီၣ်ခိၣ်ဒီးအဖိသဒါ, နိၣ်ဆဲးကဲ, နိၣ်ဆဲးလၢဖးလၢ်န့ၣ်, အီကီၣ်ဖဲလၢန့ၣ် ကီၣ်ဖဲဘၣ်, ကဲ ယကလဲၤလီၤနီၤ, ဘၣ်လံ, လီၤတစဲးအိၣ်ပှဲၤခိၣ်, အတဲဝံၤယၤ, စၢ်ယိၤဒုး, ပၢလီၤလၢ, ပၢလီၤ, ပၢလီၤလၢ, ပၢ, လဲၤလဲၤ, ပ့ၤပ့ၤ, ပ့ၤပ့ၤပ့ၤ, ပ့ၤပ့ၤ, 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 ပှၤတမၤရံလီၤနၤ, နပြိဒီးဝဲ, ယီၢ်ဖျါလံ, အိၣ်လီၤတဲာ်လံအခွါ,